နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနံၤညါအံၤ အဝဲယကဟဲပာ်ဖျါထီၣ်ပှၤလၢအမၤစၢၤတၢ်သ့ၣ်တဖၣ်အမံၤအသၣ် ယကတဲချ့ချ့ကဖိလီၤနီၤ. တနံၤညါအံၤန့ၣ် ပှၤမၤစၢၤတၢ် တိခိၣ်ကတၢၢ်တဂၤန့ၣ် အဝဲဒၣ်အသူဝဲအ Facebook န့ၣ်မ့ၢ်လၢ ဘီလိနီၤ, ဘီလိ ယသကိးတဂၤတဲတၢ်ဒီးယၤတဘျုးဘျီညါလံ. ယတသံကွၢ်ဘၣ်မံၤနီၢ်ကီၢ်နီတခီဘၣ်ဆ့ၣ်, အဃိသတးဒီးမ့ၢ်အမံၤနီၢ်ကီၢ်ဒ်လဲၣ် တဲတဘၣ်ဘၣ်, ဝံသးစူၤလီၤ. လၢညါတဘျီန့ၣ် အဝဲမၤစၢၤစ့ၢ်ကီး တၢ်မၤဘူၣ်လၢဘုဘ့ၣ်ဘုသးပှ့ၤဒီးတဝီညါအံၤန့ၣ် အဝဲဆှၢဃီၤကဒီးဝဲဒၣ်, ဆှၢဃီၤဝဲဒၣ်စ့ခဲလၢာ်န့ၣ် 62,611 ဘးဒီး 79 စတၢၣ်, 62,611 ဘးဒီး 79 စတၢၣ်, ဒီးအဝဲဒၣ်မၢလီၤဃာ်ယၤလၢမၢမၤစၢၤဝဲဒၣ်လၢ ကညီနံၣ်ထီၣ်သီန့ၣ် 55,000 ပီၢ်, ကညီနံၣ်ထီၣ်သီဖဲမုၢ်အ့ပူၤန့ၣ်, အဃိသတးဒီး ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ် ယသွီနုာ်ဃီၤလၢ KTG အ bank account ပူၤကွံာ်လံ, 55,000 ပီၢ်, ဒီးအိၣ်ပိၣ်က့ၤဝဲဒၣ် 7,061 ဘး န့ၣ်ဒီး အဝဲတဲဝဲဒၣ်ဟ့ၣ်လီၤယၤခရံာ်အိၣ်ဖျဲၣ်အတၢ်ဟ့ၣ်, အဃိသတးဒီး ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ် ယသွီနုာ်ဝံၤလံ, ဒီး 7,061 ဘးန့ၣ် ယပာ်တ့ၢ်က့ၤလၢ ယကစၢ်ဂီၢ် ခီဖျိလၢအဝဲဒၣ်ဟ့ၣ်ယၤခရံာ်အိၣ်ဖျဲၣ်အတၢ်ဟ့ၣ်န့ၣ်လီၤ. အဝဲအံၤန့ၣ် မ့ၢ်ပဒီပုၢ်ဝဲၢ်တိခိၣ်တဂၤ, ဒီးခံဂၤတဂၤန့ၣ် သူဝဲဒၣ် Facebook န့ၣ်မ့ၢ်လၢထံခုၣ်လ့, အမံၤနီၢ်ကီၢ်န့ၣ် အါဖ့ၣ်မူ, အါဖ့ၣ်မူန့ၣ် အဝဲဒၣ်ဆှၢဃီၤဝဲဒၣ်စ့န့ၣ် 27,068 ဘးဒီး 5 စတၢၣ်, 27,068 ဘးဒီး 5 စတၢၣ်, ဒီးအဝဲဒၣ်မၢလီၤဃာ်ယၤလၢမၤစၢၤကညီနံၣ်ထီၣ်သီန့ၣ် 24,000 ပီၢ်, မၤစၢၤကညီနံၣ်ထီၣ် 24,000 ပီၢ်, အဃိသတးဒီး ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ, 24,000 ပီၢ်, ဒီးအိၣ်တ့ၢ်က့ၤဝဲဒၣ် 5,068 ဘးန့ၣ် အဝဲတဲဝဲဒၣ်ဟ့ၣ်လီၤယၤခရံာ်အိၣ်ဖျဲၣ်အတၢ်ဟ့ၣ်, အဃိသတးဒီးအဝဲန့ၣ် ယဘၣ်စံးဘျုးစ့ၢ်ကီးဒီပုၢ်ဝဲၢ်ခံဂၤလၢာ် လၢမၤစၢၤယၤခရံာ်အိၣ်ဖျဲၣ်အတၢ်ဟ့ၣ်တဂၤတနီၤတဂၤတနီၤ, အဃိသတးဒီးယသးခုဒီးယစံးဘျုးဘၣ်စ့ၢ်ကီးန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ပဒီပုၢ်ဝဲၢ်ခံဂၤတဂၤ သူဝဲ Facebook မံၤလၢထံခုၣ်လ့န့ၣ်လီၤ. အဝဲအံၤန့ၣ်ဒီးမၤစၢၤဝဲဒၣ်ကညီနံၣ်ထီၣ်သီန့ၣ် 24,000 ပီၢ်, ဒီးအဂၤတဂၤကဒီးန့ၣ် တၢ်တဂၤအံၤဘၣ်ဒီးကမၤစၢၤဝဲဒၣ်ခီဖျိလၢ သရၣ်ဒိၣ်လွဲဖီအစုပူၤနီၤ, ယဆိကမိၣ်သး အမံၤလၢယိၤနီၤ, အမံၤလၢ ဖးနံၣ်ကီးနရိၤ, ဖးနံၣ်ကီးနရိၤ အဝဲဒၣ်မၤစၢၤဝဲဒၣ် 20,000 စ့ၢ်ကီး လၢကညီနံၣ်ထီၣ်သီအဂီၢ်, အဃိသတးဒီးအဝဲအံၤန့ၣ် မ့ၢ်ပှၤသၢဂၤ လၢမၤစၢၤသကိးဝဲဒၣ်ကညီနံၣ်ထီၣ်သီ လၢတၢ်တနံၤညါအံၤ, အဃိသတးဒီးအဝဲအံၤန့ၣ် ပှၤသၢဂၤအံၤဒီး ပဘၣ်စံးဘျုးစံးဖှိၣ်အဒိၣ်မးန့ၣ်လီၤ. ပကညီနံၣ်ထီၣ်သီအစ့န့ၣ် ပလိၣ်ဒံးဖးအါညါ, ပလိၣ်ဒံးဖးအါညါ အဃိသတးဒီး ပစံးဘျုးဘၣ်သုကိးနီၢ်ဂၤဒဲးလီၤနီၤ. ဖးနံၣ်ကီးနရိၤ, အါဖ့ၣ်မူ, ဒီးဘီလိ သၢဂၤ ပှၤမၤစၢၤသကိးတၢ်တနံၤညါအံၤန့ၣ်လီၤ. အဃိသတးဒီး မ်ကစၢ်ယွၤကဆိၣ်ဂ့ၤဆိၣ်ဝါက့ၤသု ကိးဒံနီၢ်ဂၤဒဲးနီၤ. တၢ်ဘျုးလီၤ.